ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, သရၣ်သမါ, မိၢ်ပၢ်ဖံဖု, တံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါန့ၣ် ဘၣ်တၢ်ပာ်လီၤလၢတနံၤညါအံၤလၢ ကိးမးလၢထံချၢကီၢ်ချၢအတၢ်ကစီၣ်, လၢတၢ်ကစီၣ်သန့လၢ TNN ပာ်လီၤဝဲဒၣ် 13 နၣ်ရံၣ်ပူၤကွံာ်, ပာ်လီၤဝဲဒၣ်လၢမုၢ်ဂီၤဃၣ်ဃၣ်လံ. အတၢ်ကစီၣ်ခိၣ်တီဃီဒုးတဲဝဲဒၣ်ဒ်အံၤ, ရၢၡါကဘီထံ တီတၢ်ဖိတၢ်လံၤ ပိၢ်ထီၣ်ဒီးလီၤဘျၢဝဲဒၣ်လၢပီၣ်လဲၣ်အပူၤ, ဒီး North Korea အသုးလၢအလဲၤဒုးစၢၤဝဲဒၣ်ရၢၡါအတၢ်လၢ Ukraine န့ၣ် သံဒီးဘၣ်ဒိဝဲအဂၤ 3000 ဃၣ်ဃၣ်, ကွဲးလီၤဝဲဒ်န့ၣ် လၢတၢ်ဒုးအပျီ, ဒီးမ့မ့ၢ်လၢ ယအဲၣ်ဒိး ပာ်လီၤအခိၣ်တီလၢနီၢ်ကစၢ်ဒၣ်ဝဲတဂၤအဂီၢ်ဒီး ကတဲမးလၢ Kim Jong Un ကတဲာ်ကတီၤအသးလၢကဆှၢအါထီၣ်ဝဲဒၣ်အသုး ဒီးအတၢ်စုကဝဲၤလၢအပတီၢ်ထီသ့ၣ်တဖၣ် လၢကလဲၤဒုးစၢၤရၢၡါအတၢ်လၢတၢ်မဲာ်ညါန့ၣ်လီၤ. တမ့ၢ်တၢ်လီၢ်ခံဘၣ် ကပုၢ်ဝဲဒၣ်လၢတၢ်မဲာ်ညါလီၤ. ဘၣ်ဒီး အသးတမုာ်စ့ၢ်ကီးဘၣ်လၢ အပှၤသုးဖိသ့ၣ်တဖၣ်သံဝဲဒၣ်အါအါဂီၢ်ဂီၢ်, လၢတၢ်ပာ်ပနီၣ်အပူၤလၢကီၢ်စၢဖှိၣ်လၢအဆီၣ်ထွဲ Ukraine န့ၣ် ပာ်ဖျါထီၣ်ဝဲဒၣ်လၢ North Korea ဆှၢဃီၤအပှၤသုးဖိခဲလၢာ်န့ၣ် 11,000 ဂၤ, ခဲခါအံၤမ့ၢ်သံဒီးဘၣ်ဒိ 3000 လံဒုး တၢ်လီၤစှၤဝဲဒၣ်ဖးဒိၣ်ညါနီၤ. အါတက့ၢ်န့ၣ် ဘၣ်တၢ်ဆှၢထီၣ်လၢတၢ်မဲာ်ညါ, မ့ၢ်ကွၢ်ဒ်သိး Ukraine အသုးခိၣ်ဖးဒိၣ်ဟဲပာ်ဖျါထီၣ်ဝဲဒၣ်နီၤ, စံးကဒီးစ့ၢ်ကီးဝဲဒၣ်ဒ်အံၤနီၤ, တဲဝဲဒၣ် ပဝဲဒၣ် ခဲအံၤပဘၣ်သဂၢၢ်ဝဲဒၣ်ဒီးရၢၡါအသုးပာ်ဖှိၣ်နီၤ, ပာ်ဝဲဒၣ်ဒီး North Korea ကီလံၤနၢၤအသုးန့ၣ်နီၤ, တၢ်လီၢ်တၢ်ကျဲလၢတၢ်ဒုးကဲထီၣ်သးလီၢ်တၢ်လီၢ်ဆူၣ်ကတၢၢ်ခါအံၤန့ၣ် အိၣ်ဝဲဒၣ်တၢ်လီၢ်န့ၣ် 164 တီၤ, 164 တီၤလၢ Kursk န့ၣ် လၢရၢၡါကီၢ်ဆၢသ့ၣ်တဖၣ်န့ၣ်, ကီၢ်ဆၢမး, မ့ၢ်တဲလၢ Kursk ဒုးလၢရၢၡါတကပၤနီၤ, ဒီးတဲဝဲဒၣ်ပပှၤသုးဖိ သ့ၣ်တဖၣ် ဆၢထၢၣ်ဂၢၢ်ကျၢၤဝဲဒၣ်ဖဲန့ၣ်နီၤ, ဒီးပတဘၣ်တၢ်မၤနၢၤမၤဃၣ်ပှၤဒံးစ့ၢ်ကီးဘၣ်ဒီး ပတဂုာ်ခံလီၢ်ခံစ့ၢ်ကီးဘၣ်နီၤ. မ့မ့ၢ်လၢတၢ်ကစီၣ် လၢ South Korea ပာ်ဖျါထီၣ်ဝဲဒၣ် တိခိၣ်တဘျီန့ၣ် တဲဝဲဒၣ်သံဝဲဒၣ်အဂၤ 1000 ဘျဲၣ်, 1300, ဘၣ်ဆၣ်သနာ်က့နီၤ လၢ CNN အတၢ်ကစီၣ် လၢအမဲရကၤတကပၤန့ၣ် တဲလီၤတံၢ်တဘၣ်ဘၣ်. ဒီးမ့မ့ၢ် ပာ်ပနီၣ်ဝဲဒၣ်ခဲလၢာ်ခဲဆ့န့ၣ် လၢအသံဒီးဘၣ်ဒိခဲလၢာ်န့ၣ် 1000 ဘျဲၣ်တကးဘၣ်နီၤ, ကဘၣ်ဒိဝဲနးအိၣ်တနီၤ ကဘၣ်ဒိဝဲ ကၢ်အိၣ်တနီၤ ခဲလၢာ်ခဲဆ့န့ၣ် 3000 ဂၤန့ၣ်လီၤ. လၢအဘၣ်သဂၢၢ်ဝဲဒၣ်ဒီး Ukraine အသုး လၢတၢ်မဲာ်ညါသ့ၣ်တဖၣ်နီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် စံၣ်တပူၤဘၣ် ကဘၣ်ဘၣ်ဒိဝဲကိးကပၤဒဲး ဒီး ယိၤအပဒိၣ်နာ်က့ ပာ်ဖျါထီၣ်ဝဲစ့ၢ်ကီး တဲဝဲဒၣ်တၢ်လၢ တၢ်ဒုးပျီပူၤန့ၣ် အိၣ်ထဲအလၢာ်လီၤ တဲဝဲဒၣ်နီၤ. အဂ့ၤကတၢၢ်လၢဟးဆှဲးမ့ၢ်သ့ဃုကျဲဟးထီၣ်မ့ၢ်ဘၣ် ကမ့ၢ်ဝဲတၢ်စံၣ်လီၤကဒါက့ၤ လၢအဂ့ၤကတၢၢ် ကျဲစံၣ်လီၤဃ့လီၤလၢအဂ့ၤကတၢၢ်နီၤ. မ့ၢ်လၢတသ့ဘၣ်ဘၣ်ဆၣ် လဲၣ်ကဲၣ်ဆိးဒီး ကဘၣ်သဂၢၢ်ဝဲဒၣ်ဒ်သိးထံဂၤကီၢ်ဂၤဒုးလီၤအသးမး တဲဝဲဒ်န့ၣ်. တၢ်တခါအံၤမ့ၢ်ယတဲအါထီၣ်တစဲးဖိနီၤ အဝဲဒၣ်တၢ်ကစီၣ်လၢ ဘၣ်ဃးလၢ Russia ဒီး Ukraine အတၢ်ကစီၣ်ဒီးဘၣ်ဃးကဒီးဒီးတရူးစ့ၢ်ကီး ခဲပဟဲကွၢ်ကဒီးလၢ Russia သုးခိၣ်ဖးဒိၣ်အတၢ်ပာ်ဖျါဒီး Russia တၢ်ကစီၣ်သန့ပာ်ဖျါဝဲဒၣ်နီၤ တဲဝဲဒၣ် ပဒုးန့ၢ်ဝ့ၢ်န့ၣ် တဘျုးဖျၢၣ်လံနီၤ တစှၤဖျၢၣ်ဘၣ်, တမ့ၢ်ထဲ Donetsk တဖျၢၣ်ဘၣ်. အဃိသတးန့ၣ် ပကမၤဝံၤကွံာ်တၢ်ဒုးဖဲအဆိအချ့နီၤ ပတမၤယံာ်မၤနီၢ်လၢၤဘၣ်. ဘၣ်မနုၤလဲၣ် ယံာ်ယံာ်ထၢထၢ လဲၣ်ကဲၣ်ဆိးလံ အဝဲပာ်ဖျါထီၣ်ဝဲဒ်န့ၣ်. ဒီးပနာ်န့ၢ်လီၤပဂံၢ်ပဘါလၢပကမၤနၢၤ အဝဲဒၣ် Ukraine အကီၢ်ဒီတဘ့ၣ်ညါန့ၣ်လီၤ. လၢတၢ်ကစီၣ်ဃီဒုး တဲဝဲဒၣ်ဒ်န့ၣ်နီၤ. ဒီးတၢ်ဘၣ်ဒိဘၣ်ထံးန့ၣ် လၢ Russia တကပၤမ့ၢ်ဂ့ၤ, လၢ Ukraine တကပၤမ့ၢ်ဂ့ၤ, လၢအဝဲအသုးအနီၢ်ကစၢ်ဒၣ်ဝဲန့ၣ် တပာ်ဖျါထီၣ်ဝဲဘၣ်နီၤ. Ukraine ဘၣ်ဒိဘၣ်ထံးဒီးသံပှဲၤဂၤလဲၣ်, တၢ်ကစီၣ်တဟးထီၣ်ဒံးဘၣ်ဒီး Russia အသုး လၢအဘၣ်တၢ်တဲအီၤလၢ အဂၤ3000ဃၣ်ဃၣ်န့ၣ် တၢ်ကစီၣ်လၢ Russia အသုးခိၣ်ဖးဒိၣ်တကပၤတပာ်ဖျါထီၣ်ဒံးစ့ၢ်ကီးဘၣ်. အဃိသတးန့ၣ် မ့ၢ်ဝဲဒၣ် ပမ့ၢ်အိၣ်ဒီး ပတဲယၤလဲၣ် တၢ်ပဲာ်ထံနီၤဖး တစဲးဖိန့ၣ် တၢ်လၢ တၢ်ဒုးတၢ်ယၤတဖုဂ့ၤတဖုဂ့ၤန့ၣ် အဝဲတအဲၣ်ဒိးဝဲဒၣ် လၢအဒုၣ်အဒါထံၣ်အတၢ်ဂံၢ်စၢ်ဘါစၢ်ဘၣ်နီၤ. တအဲၣ်ဒိးပာ်ဖျါထီၣ်တၢ်ဂံၢ်စၢ်ဘါစၢ်လၢဒုၣ်ဒါ အမဲာ်ညါဘၣ်. တၢ်မ့ၢ်ပာ်ဖျါထီၣ်လၢတၢ်ကစီၣ်ဘျီဒုး ဟီၣ်ခိၣ်ဒီဘ့ၣ်သ့ၣ်ညါဝဲ ဒီး Ukraine ဒီးကသ့ၣ်ညါနၤ, ပကတဲမး အမဲရကၤဒီးကသ့ၣ်ညါနၤ, အဃိသတးန့ၣ် Russia ဒီးတပာ်ဖျါထီၣ်ဒံးဘၣ်. န့ၣ်နီၤ, ဒီးလၢ ကီလံနုၢ်နီၤ လၢ Kim Jong Un နာ်က့သ့ၣ်ဂ့ၤ တပာ်ဖျါထီၣ်ဒံးဝဲစ့ၢ်ဘၣ်လၢပှၤသုးဖိသံၣ်ဖိသံဝဲ ဘၣ်ဆၣ်သနာ်က့ ကတီၤသးလၢ ကဆှၢအါထီၣ်ဝဲဒၣ်အသုးမုၢ်သံၣ်ဘိ ဒီးတၢ်စုတၢ်ကဝဲၤလၢအပတီၢ်ထီၣ် လဲၤမၤစၢၤဝဲဒၣ် Russia တၢ်ဒုး ဒီးအပှၤသုးဖိန့ၣ် ကပာ်ကဆှၢဝဲလၢတၢ်မဲာ်ညါလီၤ တဲဝဲဒၣ်နီၤ. နာ်န့ၢ်ဝဲဒၣ်လၢအမ့ၢ်ပှၤသ့ၣ်တဖၣ်လၢ အဝဲဒၣ်မၤလိဘၣ်သးလီၤတံၢ်လီၤဆဲးလံ. မ့မ့ၢ်လၢ Ukraine တကပၤန့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ် Russia သုးန့ၣ် တ ပတဲဒ်လဲၣ် တညီနုၢ်ဒီးတၢ်လီၢ်တၢ်ကျဲဟီၣ်ကဝီၤဘၣ်အဃိ န့ၣ်မ့ၢ်နီၤ. အန့ၣ်တၢ်လၢတၢ်ဒုးတပှၢ်ကတၢၢ်န့ၣ် ပမ့ၢ်ကွၢ်ကဒီးလၢပှၤပာ်လီၤဝဲဒၣ် အတၢ်ဂီၤမူသ့ၣ်တဖၣ် ပဟ့ၣ်ဒိညီညီဖဲ ကီၢ်ပယီၤ ဒီးကလုာ်ဒူၣ်သ့ၣ်တဖၣ်အတၢ်ဒုး အဝဲသ့ၣ်တဖၣ် ခးတပှၢ်ဒုးတပှၢ်န့ၣ်တၢ် ပျံၤတၢ်တသ့လၢၤဘၣ်ပှၤဒူၣ်န့ၣ်နီၤ. အဃိသတးန့ၣ် ဘၣ်မၤနၢၤဒုၣ်ဒါတကပၤပၤလၢ ဂံၢ်မ့ၢ်နၢၤတကပၤဒီး နၢၤဝဲဒၣ်တၢ်စုတၢ်ကဝဲၤမ့ၢ်နၢၤတကပၤနၢၤဝဲဒၣ်န့ၣ်လီၤ. ဒီးပကလဲၤကွၢ်က့ၤတၢ်အိၣ်ဖှိၣ်တၢ်ဆၢတဲာ် လၢကျဲဟးထီၣ်ဘၣ်ဃးတၢ်မုာ်တၢ်ခုၣ်ဒီးကပတုာ်ကွံာ်ဝဲဒၣ် Ukraine ဒီး Russia တၢ်ဒုး ဖဲ December 18 သီလါပူၤကွံာ် ပှၤလၢအကျါန့ၣ် ပာ်ဝဲဒၣ်ဒီးတရူး တရူးအပဒိၣ် အခၢၣ်စးလၢလဲၤအိၣ်ဖှိၣ်ဖဲန့ၣ်စ့ၢ်ကီး တရူးစ့ၢ်ကီးထံၣ်ဃုာ်ဝဲဒၣ် ဒီးတၢ်အိၣ်ဖှိၣ်တဘျီညါလၢကဃုကျဲဟးထီၣ် လၢတၢ်မုာ်တၢ်ခုၣ်တကပၤ ကကဲထီၣ်ဝဲသးလၢ Russia ဒီး Ukraine န့ၣ်လီၤ. အဃိသတးန့ၣ် ထံၣ်ဝဲတၢ်အရ့ဒိၣ် တၢ်ကဲထီၣ်သးတၢ်ဘၣ်ဂံၢ်ဂူာ်တၢ်ဒုးတၢ်ယၤဆူၣ်ဆူၣ်ကိၤကိၤလၢကဲထီၣ်သးလၢ တၢ်ခံကပၤအံၤန့ၣ် ကဘၣ်အိၣ်ဝဲဒီးပှၤတဖုဖု ပှၤတဒူၣ်ဒူၣ်လၢဘှါစွဲက့ၤတၢ်ဂ့ၢ် မ့ၢ်တဘှါစွဲဘၣ်ဒီး ကရးထီၣ်ဝဲဒၣ်ကွ့ၢ်ကွ့ၢ် ဒီးတရူးန့ၣ်ထံၣ်ဃုာ်ဝဲဒၣ်စ့ၢ်ကီး ထံၣ်ဃုာ်ဝဲလၢ ကဘၣ်ကျဲမုၢ်ကျဲဖီၣ်က့ၤလီၤ. နကွၢ်န့ၣ် တရူးန့ၣ်တပာ်ဖျါထီၣ်တၢ်ထံၣ်နီတစဲးဘၣ် လၢတၢ်ဒုးခံကပၤ ဒီးအဝဲသ့ၣ်မုာ်လိာ်သးဒီး Russia မုာ် ဘၣ်ဆၣ်သနာ်က့ အဆှၢပှၤသုးဖိဟဲဒုးစၢၤတဆှၢဘၣ်. မ့ၢ်လၢတၢ်စုတၢ်ကဝဲၤလၢတၢ်ခူသူၣ်ပူၤဒုးပတဲတဘၣ်ဘၣ်မးတၢ်တခါန့ၣ် ဒီးမ့မ့ၢ်လၢပီၣ်လဲၣ်အပူၤတကပၤနီၤ အဝဲဒၣ်အံၤမ့ၢ်ဝဲဒၣ် တၢ်ကစီၣ်ပာ်ဖျါထီၣ်ကဒီးဝဲလၢ TNN န့ၣ်နီၤ တဲဝဲဒၣ် တမ့ၢ်ကဘီဒုးသုးဘၣ် ကဘီချံဖးဒိၣ်လၢအဝဲတီဝဲတၢ်ဖိတၢ်လံၤလၢ container သ့ၣ်တဖၣ်န့ၣ်နီၤ ပိၢ်အစဲးပိၢ်ဖးထီၣ်ဝဲဒၣ် မ့မ့ၢ်လၢတၢ်ကစီၣ်တဲဝဲဘၣ်တၢ်ခးအီၤ ဒီးလီၤဘျၢဝဲဒၣ်န့ၣ်လီၤ. အဝဲဒၣ်န့ၣ်လၢပီၣ်လဲၣ်ကိးဝဲဒၣ် Mediterranean အပီၣ်လဲၣ်အဟီၣ်ကဝီၤန့ၣ်နီၤ ဒီး တၢ်ကစီၣ်သန့န့ၣ် ပာ်ဖျါထီၣ်ကဒီးဝဲဒၣ်ခဲခဲအံၤန့ၣ် Russia ပဲာ်ထံနီၤဖးဝဲမး Russia ဒီးတရူးန့ၣ် အဝဲဒၣ်စးထီၣ်တဘၣ်လိာ်သးဘၣ်နၤဧၢ ဒီးကမ့ၢ်သ့ၣ်သ့ၣ် ဘၣ်မတၤဒ်လဲၣ် လၢအပူၤကွံာ်တၢ်ကစီၣ်ဟးထီၣ် ကၢ်ကီၢ်သီလါပူၤကွံာ်န့ၣ် တဲဝဲဒၣ် Russia န့ၣ် အဝဲဒုးထီၣ်ပသံဝဲဒၣ်တၢ်ခိတၢ်သွဲ ဘၣ်ဃးလၢ တရူးအကဘီထံသ့ၣ်တဖၣ်လၢဆှၢတၢ်ဖိတၢ်လံၤလၢပီၣ်လဲၣ်ပူၤလဲၤဆှၢဝဲဒၣ်လၢ Russia အကီၢ်န့ၣ် Russia န့ၣ် အဝဲဒွးအါထီၣ်ဝဲဒၣ် တၢ်ခိတၢ်သွဲန့ၣ် ကဲထီၣ်ဝဲဒၣ်ခါအံၤန့ၣ် အ percent န့ၣ် မျးကယၤ 60, မ့ၢ်မျးကယၤ 60 ဒုး တၢ်အမံၤတအိၣ်လၢၤလၢတရူးအဂီၢ်စ့ၢ်ကီးဘၣ်. ကမ့ၢ်တၢ်ဘၣ်ဂ့ၢ်ဂူတခါအံၤဧါ တသ့ၣ်ညါဘၣ်နီၤ လၢတရူးခီ ကျဲးစၢးဃုက့ၤဝဲ ကျဲးဟးထီၣ်လၢတၢ်မုာ်တၢ်ခုၣ်အကျဲ ဒ်သိးကပတုာ်စၢၤက့ၤဝဲဒၣ်တၢ်ဒုးလၢ Ukraine ဒီး Russia အတၢ်ဘၣ်ဂ့ၢ်ဂူန့ၣ်လီၤ. ဒီး Russia န့ၣ် ပာ်ဖျါထီၣ်ဝဲတၢ်သးတမုာ်ဘၣ်လၢအမၤထီၣ်ဝဲဒၣ်တၢ်ခိတၢ်သွဲတခါအံၤန့ၣ် ခီဖျိလၢတရူးန့ၣ် တအိၣ်ဃူအီၤဘၣ် တဲဝဲနီၤ, တမၤစၢၤအီၤဒ်သိးလၢ North Korea မၤစၢၤအီၤဘၣ်. တၢ်လၢတရူးန့ၣ်တၢ် အဝဲသ့ၣ် ဒုးတၢ်မး မၤတၢ်ဒုးဘၣ်ဃးလၢတၢ်ဆါတၢ်ပှ့ၤလီၤ. မ့မ့ၢ်လၢ ပကထံၣ်ဘၣ် အဝဲသ့ၣ်ဟးဆှဲးဝဲဒၣ်တၢ်ဘၣ်ဂ့ၢ်ဂူတၢ်ဒုး သနာ်က့ တၢ်သံကွၢ်အိၣ်ထီၣ်ဝဲမ့ၢ် အဝဲ အ technology ဒီးအကျိပတီၢ်ထီ တၢ်စုတၢ်ကဝဲၤပတီၢ်ထီတအိၣ်ဘၣ် အိၣ်ဝဲ, အဝဲကျဲးစၢးသူၣ်ထီၣ် ဒုးလဲၤထီၣ်လဲၤထီကၠီထီထီၣ်ဝဲပတီၢ်ကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့ တၢ်ဒုးလၢအဝဲအိၣ်ဒီးတၢ်ပညိၣ်ကွၢ်စိလၢဟီၣ်ခိၣ်ဒီဘ့ၣ် အဝဲကမၤနၢၤတၢ်န့ၣ် မ့ၢ်ဝဲဒၣ်တၢ်ဆါတၢ်ပှ့ၤမုၢ်ကျိၤဝဲၤကွာ်သ့ၣ်တဖၣ် ဒီး ဘၣ်တၢ်ပာ်ပနီၣ် ဖးယံာ်လံမ့ၢ်နီၤ တရူးမ့ၢ်နီၣ်ဂံၢ်တၢ ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖိတၢ်လံၤလၢအဝဲမၤလဲၢ်မၤကၤတၢ်သ့ၣ်တဖၣ် အဝဲဒၣ်န့ၣ်လၢထံကီၢ်အဂီၢ် အခီမနံၤနာ်က့လၢထံကီၢ်အဂီၢ်လီၤ. အဝဲသ့ၣ်မ့ၢ်တၢ်ပၢတၢ်ပြးလၢ communist တကပၤန့ၣ် တၢ်ဘျုးတၢ်ဖှိၣ်လၢထံကီၢ်အဂီၢ်န့ၣ် ကဘၣ်မ့ၢ်ဟဲနီၣ်ဂံၢ်တၢ န့ၢ်တၢ်ခွဲးတၢ်ယာ်လၢပဒိၣ်လံ လၢနကမၤတၢ်ဆါတၢ်ပှ့ၤ ဘၣ်ဆၣ်သနာ်က့ တၢ်ဘျုးတၢ်ဖှိၣ်လၢအကဘၣ်ကဲထီၣ်နီၣ်ဂံၢ်တၢန့ၣ် မ့ၢ်ဝဲဒၣ်လၢထံကီၢ်အဂီၢ် လဲၤသးဒ်န့ၣ် အဃိန့ၣ်တၢ် ပတဲဒ်လဲၣ် တရူးခီဒီး ဘၣ်ဒိဆါက့ၤလၢ တၢ်ခိတၢ်သွဲ Russia ခီဒီး သးတမုာ်ဝဲက့ဘၣ်လၢတရူးခီဒီး တသၢ တဆှၢဃီၤအသုးလၢကဟဲမၤစၢၤစ့ၢ်ကီးဘၣ်ဒီး အတၢ်စုတၢ်ကဝဲၤပတဲယလဲၣ်လၢ ကအိၣ်ဃူအီၤ ကဟးထီၣ်ကတိၤတၢ်လၢအိၣ်ဃူဝဲဒၣ် Russia ဖျါဖျါဒ်သိး North Korea န့ၣ် တအိၣ်ဝဲဒၣ်ဘၣ်. အဃိသတးန့ၣ် တရူးခီဒီး ကျဲးဟးထီၣ်ဒီး ကဘၣ်မ့ၢ်ဝဲဒၣ်လၢတၢ် သူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်ဒီးတၢ်မၤပတုာ်ဝဲတၢ်ဒုး မ့ၢ်မၤဒ်အံၤဒီး ပတဲယလဲၣ် ကဒုးမူထီၣ်က့ၤခူဝ့ၢ်သ့ၣ်တဖၣ် မ့ၢ်တၢ်လၢအကီဒိၣ်မး ဘၣ်သူၣ်တၢ်ဆၢကတီၢ်အနံၣ်လၢအဆံးဆံးသ့ၣ်တဖၣ်န့ၣ်လီၤ. အဝဲဒၣ်အံၤ မ့ၢ်ဝဲဒၣ်တၢ်ကစီၣ်လၢ TNN ပာ်ဖျါထီၣ်ဝဲဒၣ်လၢတနံၤညါ လၢတၢ်ဒုးလၢထံခံဘ့ၣ်ကီၢ်ခံဘ့ၣ်လၢအကဲထီၣ်သး 3 နံၣ် ပကတဲမးလၢ 3 နံၣ် သ့သ့လီၤနီၤ ဒီးပတုာ်ဝဲတသ့ဘၣ် တသ့ၣ်ညါဘၣ် မတဂၤနၢၤ မတဂၤနၢၤ တဖျါနီတထံၣ်ဒံးဘၣ်. အဃိသတးန့ၣ် ဒ်သိးလၢအပူၤကွံာ်န့ၣ် ယတဲတၢ်ကစီၣ်လၢအပူၤကွံာ်တဖိးန့ၣ် အဝဲဒၣ် Putin န့ၣ် ကတိၤလီၤတၢ်ဒီးတဲဝဲအဲၣ်ဒိးမၤကွၢ်အတၢ်စုတၢ်ကဝဲၤဒီး အမဲရကၤတၢ်စုတၢ်ကဝဲၤလၢအအိၣ်လၢ Ukraine ကီၢ်ပူၤသ့ၣ်တဖၣ်န့ၣ် ပကခးဝဲဒၣ် ပ missile လၢအပတီၢ်ထီသ့ၣ်တဖၣ်အံၤ, ဒီးနကျိဒီသဒၢတၢ်န့ၣ် ကွၢ်ကဒီသဒၢပတၢ်န့ၢ်စ့ၢ်ကီးဧါ. ဒီးဒ်သိးတဲန့ၣ် အဝဲဒၣ် Trump မ့ၢ်ဂ့ၤ ကီၢ်အမဲရကၤ အသုးပၢၤထံပၢၤကီၢ်သ့ၣ်တဖၣ် တဟဲထီၣ်တဲတၢ်နီတမံၤဘၣ်နီၤ အိၣ်ဃူဒိၣ်လီၤ. Okay, မ့မ့ၢ်ဒ်န့ၣ်န့ၣ် ယအဲၣ်ဒိးတဲအါထီၣ်ကအံၤမး, အဲၣ်ဒိးတဲအါထီၣ် ဘီမုၢ်ဒိၣ်စိဒိၣ်ကမီၤသၢဘ့ၣ် အိၣ်တဟါ ယအိၣ်ဒီးတၢ်ခွဲးတၢ်ယာ်လၢယကတိၤသကိးဘၣ်တၢ်ဒီး ယတံၤသကိးတဂၤ ယဘျိတဂၤ လၢအအိၣ်လၢအမဲရကၤ အဝဲဒၣ် အတၢ် ပတဲယၤလဲၣ် အတၢ်ထံၣ်န့ၣ် လီၤပလိာ်လိာ်သးဒီးယၤစ့ၢ်ကီးနီၤ. အဃိသတးန့ၣ် ဘီမုၢ်သၢဘ့ၣ် လၢဟီၣ်ခိၣ်တဘ့ၣ်ချၢန့ၣ် ခါအံၤ ဘီမုၢ်လၢဒိၣ်စိဒိၣ်ကမီၤန့ၣ် အိၣ်ဝဲဒၣ်သၢဘ့ၣ် ထဲသၢဘ့ၣ်လီၤ. ပမ့ၢ်ကွၢ်က့ၤကဲဝဲဒၣ် လူၢ်ဖံၣ်ဝဲတဲမးကဲကၠီဒိၣ်နီၤ. ဘီမုၢ်တၢတဘ့ၣ်န့ၣ်မ့ၢ်မုၢ်နုာ် ပတဲမးလၢကီၢ်မုၢ်နုာ်တကပၤ ဒီး နီၣ်ဂံၢ်တၢန့ၣ် တပူၤဒီးအမဲရကၤဘၣ် တၢ်ဒိၣ်စိဒိၣ်ကမီၤအဝဲန့ၣ်နီၤ. အဝဲန့ၣ် အမဲရကၤန့ၣ် ကျဲးစၢးမၤတၢ်မတၤဒုလဲၣ် မၤတၢ်ဒုးတၢ်ယၤက့ၤ ဘၣ်ဆၣ်တမ့ၢ်လၢအကစၢ်ထံကီၢ်ဒၣ်ဝဲဘၣ်. ဒီးခံမံၤတမံၤန့ၣ် အဝဲသူၣ်ထီၣ်ဒုးလဲၤထီၣ်လဲၤထီဃုသ့ၣ်ညါအါထီၣ်ဝဲဒီး ကၠီၣ်ထီထီၣ်ဝဲဒၣ်စုကဝဲၤသ့ၣ်တဖၣ် တအိၣ်ပတုာ်ဘၣ်. အဝဲန့ၣ်မ့ၢ်အမဲရကၤ ဘီမုၢ်တၢတဘ့ၣ်, ဘီမုၢ်ခံဘ့ၣ်တဘ့ၣ်န့ၣ် ပကတဲမးဟီၣ်ခိၣ်အခၢၣ်သး ကၠီၣ်တဲၣ်ကိးဝဲ ตะวันออกกลาง ပကနၢ်ဟူ ตะวันออกกลาง ဒုးအိၣ်ဝဲတဘျုးကီၢ် လၢအဒုးတၢ်ဒီးအံၣ်စရ့လးဒီးကအိၣ်ဝဲ ဒီးလၢဃုာ်ဒီး Syria နီၤ, အဝဲဒၣ်အံၤလၢ တၢ်တဘ့ၣ်န့ၣ်န့ၣ် ပှၤလၢအဒိၣ်စိဒိၣ်ကမီၤလၢ တၢ်ခၢၣ်သးတကပၤအံၤ မ့ၢ်ဝဲဒၣ် Russia လီၤ. အဝဲဒၣ်န့ၣ်ပာ်လီၤသးလၢနီၣ်ဂံၢ်တၢ Russia ဒီးပှၤကလဲၤထီၣ်ဘူးအီၤဒီး တအိၣ်ယံၤဘၣ် တဘူးယံၤဘၣ် ပမ့ၢ်တဲန့ၣ် ဒီးပမ့ၢ်ကွၢ်က့ၤအတၢ်ဂံၢ်တၢ်ဘါလၢအဝဲဒုးဝဲခါအံၤန့ၣ် ကြၢးဘၣ်လၢနၢၤလၢ်ထးလံဒီးတနၢၤဘၣ်. အသုးဒီးအါ, အတၢ်စုတၢ်ကဝဲၤဒီးအါ, အကီၢ်ဒီးလဲၤ, တၢ်မၤသးသ့က့ၤနီၤ. အဝဲဘီမုၢ်လၢဒိၣ်စိဒိၣ်ကမီၤ တဘ့ၣ်ကဒီး လၢဟီၣ်ခိၣ်အခၢၣ်သး, ပကတဲမးတၢ်ခၢၣ်သးန့ၣ် မ့မ့ၢ် Russia န့ၣ် အဝဲဒၣ်မၤဝဲဒ်သိးကီၢ်အမဲရကၤလီၤ. သူၣ်ထီၣ်ဝဲဒၣ်တၢ်စုကဝဲၤအသီသီဒီးမၤတၢ်ဒုးတၢ်ယၤ ဒီးထံကီၢ်လၢကွၢ်ဝဲဒၣ်လၢအတၢ်ဂံၢ်စၢ်ဘါစၢ်နီၣ်သ့ၣ်တဖၣ် ဘီမုၢ်သၢဘ့ၣ်တဘ့ၣ်န့ၣ် လၢကီၢ်မုၢ်ထီၣ်တကပၤ ဟီၣ်ခိၣ်အမုၢ်ထီၣ်တကပၤ မ့ၢ်ဝဲဒၣ်တရူးန့ၣ်လီၤ. တရူးန့ၣ် အတအိၣ်ဃိဒိစ့ၢ်ကီးဘၣ်, ဒုးလဲၤထီၣ်လဲၤထီဃုသ့ၣ်ညါနၢ်ပၢၢ်တုၤဒၣ်လဲာ် လဲၤလၢမုၢ်, လဲၤလၢလါပူၤလၢဆၣ်ပူၤသ့, ဒီးအတၢ်စုတၢ်ကဝဲၤသ့ၣ်တဖၣ်န့ၣ် ဟးထီၣ်ဒီဒူၣ်ဒီထၢ, ဒီးဆါန့ၢ်ဝဲထံကီၢ်ကၢ်ဃၢၤ, ဘၣ်ဆၣ်သနာ်က့တမၤတၢ်ဒုးဘၣ် ပှၤတဒူၣ်အံၤနီၤ, ပှၤတဖုအံၤ, တရူးတဖုအံၤ မ့ၢ်ဘီမုၢ်တဘ့ၣ်လၢဒိၣ်စိဒိၣ်ကမီၤ, ဘၣ်ဆၣ်သနာ်က့ အဝဲဒၣ်မၤဝဲဒၣ်နီၣ်ဂံၢ်တၢန့ၣ် မ့ၢ်ဝဲဒၣ်တၢ်ဆါတၢ်ပှ့ၤဒီးတၢ်ထုးထီၣ်တၢ်ဖိတၢ်လံၤဒီးတြီလၢဟီၣ်ခိၣ်ဒီတဘ့ၣ်ညါ, ဒ်သိးလၢ အဝဲ ဒ်သိးဝဲတၢ်ဒုးန့ၣ်သနီၤ, ဒုးတၢ်လၢတၢ်ဆါတၢ်ပှ့ၤဒီးပနံာ်တၢ်ကၤသ့ၣ်တဖၣ်, ဒ်သိးလၢကဒိၣ်စိဝဲဒၣ်န့ၣ်လီၤ. ဘၣ်မတၤလဲၣ် တုၤလၢဒိၣ်စိလၢနတၢ်ဖိတၢ်လံၤခဲလၢာ်ခဲဆ့ နတၢ်ပီးတၢ်လီလၢဟီၣ်ခိၣ်ဒီဘ့ၣ်သူၣ်နတၢ်န့ၣ် နတၢ်စိတၢ်ကမီၤအိၣ်ဝဲ လၢနကဒိးတကဲးတၢ်တဘျုးကပၤ, ဘၣ်မတၤဒ်လဲၣ် နမ့ၢ်တဆှၢန့ၢ်ထံကီၢ်တဘ့ၣ်န့ၣ် လၢနတၢ်ဖိတၢ်လံၤဘၣ်ဒီး အဝဲသ့ၣ်နာ်, အဝဲစးထီၣ်ဒါလီၤဝဲအခီၣ်ထံးဒီးခါအံၤ တၢ်ဖိတၢ်လံၤလၢတြီဝဲန့ၣ် လဲၤဝဲဒၣ်တလံၤဒီးကး, အဃိသတးန့ၣ် ဘၣ်ဂံာ်ဂူာ်ဝဲအသးတကဲးဒီး Russia လၢအတၢ်အီၣ်ဝဲဒၣ်အခိအသွဲဒိၣ်ထီၣ်အဃိသတးန့ၣ် တရူးနာ်က့မၤတပ့ၢ်လၢၤက့ဘၣ်နီၤ တၢ်ဂ့ၢ်တခါအံၤ ပကထံၣ်ဘၣ်လၢတၢ်ကစီၣ်လၢအကဲထီၣ်သးသ့ၣ်တဖၣ်, အဝဲဒၣ်န့ၣ်မ့ၢ်ဝဲဒၣ် ဟီၣ်ခိၣ်အတၢ်စိတၢ်ကမီၤ ဒီးဘီမုၢ်သၢဘ့ၣ် လၢဂုာ်ကျဲးစၢးဒိၣ်စိဝဲဒၣ်န့ၣ်လီၤ. အဝဲတၢ်ကစီၣ်ဒီးတဲအါထီၣ်က့ၤတစဲးဖိန့ၣ်လီၤ. ဒီးစံးဘျုးဒီပုၢ်ဝဲၢ်ကိးဂၤဒဲးလီၤ လၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး အိၣ်ဆူၣ်အိၣ်ချ့ ခရံာ်အိၣ်ဖျဲၣ်အတၢ် ပူၤဒုၣ်ပူၤဒါအတၢ်မၤန့ၢ်အီၣ်ကဲ ကလီၤဘၣ်လၢဒီပုၢ်ဝဲၢ် အဟံၣ်ဖိဃီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.